ဖးဖျါထီၣ်ယဲ လံာ်စီဆှံတတီန့ၣ်လီၤ. ဒ်ပှၤကဟ့ၣ်ဘၣ်တၢ်ကစီၣ် ပမိၢ်သရၣ်မုၣ်ဃုထၢတ့ၢ်ဝဲအသိး, ဖျါဖဲလံာ်ထါစံးထီၣ်ပတြၢၤ အဆၢဒိၣ် 1, လံာ်ထါစံးထီၣ်ပတြၢၤအဆၢဒိၣ် 1, အဆၢဖိ 1 တုၤလၢကတၢၢ်န့ၣ်လီၤ. ပှၤလၢအတလဲဘၣ်ဝဲလၢပှၤတတီတလိၤဘၣ်ကူၣ်ထီၣ်ဖးလီၤတၢ်အပူၤ, ဒီးတဆၢထၢၣ်ဘၣ်ဝဲလၢပှၤမၤတၢ်ဒဲးဘးအကျဲ, ဒီးတဆ့ၣ်နီၤဘၣ်ဝဲလၢပှၤဒုၣ်ဒွဲၣ်တၢ်အလီၢ်ဆ့ၣ်နီၤဘၣ်န့ၣ် ဘၣ်ဆိၣ်ဂ့ၤဝဲလီၤ. ဒီးမုၢ်လါဝဲလၢယွၤအတၢ်သိၣ်တၢ်သီအပူၤ, ဒီးလၢအတၢ်သိၣ်တၢ်သီန့ၣ် ဆိကမိၣ်ဝဲလၢမုၢ်ဆါဆဲးလၢမုၢ်နၤလီၤ. ဒီးကမၤအသးဒ်သ့ၣ်သူၣ်လီၢ်အသးလၢထံဖိကျိအနံၤ, လၢအသၣ်ထီၣ်လၢအဆၢကတီၢ်ဒၣ်ဝဲ, ဒီးအလၣ်တလီၤညွံးဘၣ်အသိးန့ၣ်လီၤ. ဒီးကယဲၢ်အမၤတၢ်တမံၤလၢ်လၢ်န့ၣ် ကကဲထီၣ်လိၣ်ထီၣ်တၢ်လီၤ. ပှၤတတီတလိၤဘၣ်န့ၣ် တဒ်န့ၣ်အသိးဘၣ်. မ့ၢ်အမၤအသးဒ်ဖ့လၢကလံၤအူဒံကွံာ်အီၤအသိးန့ၣ်လီၤ. မၤသးဒ်န့ၣ်ဒီး လၢတၢ်စံၣ်ညီၣ်အပူၤန့ၣ် ပှၤတတီတလိၤဘၣ်န့ၣ် တဆၢထၢၣ်ဘၣ်, ဒီးပှၤတၢ်ဒဲးဘးဖိ လၢပှၤအတီအလိၤအတၢ်အိၣ်ဖှိၣ်အကျါဘၣ်. အဂ့ၢ်ဒ်အံၤ, ယွၤသ့ၣ်ညါပှၤအတီအလိၤအကျဲန့ၣ်လီၤ. မ့မ့ၢ်ပှၤတတီတလိၤဘၣ်အကျဲန့ၣ် ကတုၤလၢတၢ်ဟးဂူာ်ဟးဂီၤလီၤ. ခဲအံၤန့ၣ်မ့ၢ်ဒၣ်တၢ်ကစီၣ်ဆၢကတီၢ်န့ၣ်လီၤ. မုၢ်ဂီၤနၣ်ရံၣ်အံၤ လၢပတၢ်ဘူၣ်တၢ်ဘါတဘျီညါအံၤ ပှၤလၢကဟ့ၣ်ခီဟ့ၣ်နီၤပှၤ ယွၤကလုၢ်ကထါကမ့ၢ်ဝဲဒၣ် ပမိၢ်သရၣ်မုၣ်ဒိၣ် Florence ဆၣ်ဂ့ၤန့ၣ်လီၤ. စံးဘျုးဘၣ်ကစၢ်ယွၤအဘျုးဖှိၣ်ဒိၣ်မး လၢအဆှၢခီဖျိပှၤ ဒီးဟ့ၣ်ပှၤတၢ်ခွဲးတၢ်ယာ်လၢပကအိၣ်မူ ဒီးမၤလၤကပီၤဘၣ်အီၤအဃိန့ၣ်လီၤ. စံးဘျုးဘၣ်ယွၤအပှၤဂီၢ်မုၢ်ကိးဂၤဒဲးလၢ ဟဲဒီးပာ်ဖျါထီၣ်အတၢ်အဲၣ်ဆၢက့ၤယွၤ, စံးဘျုးယွၤ ခီဖျိလၢတၢ်ဘူၣ်တၢ်ဘါအဃိလီၤ. တၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤန့ၣ် လၢအဝဲသ့ၣ်အဂီၢ်တမ့ၢ်တၢ်အကါဒိၣ်ဘၣ်. အကါဒိၣ်ဒၣ်မ့ၢ်ဒၣ် တၢ်ဘူၣ်တၢ်ဘါလီၤ. ပသရၣ်တဖၣ်ဟ့ၣ်ပှၤတၢ်ကစီၣ်တနွံနွံတနွံနွံ မ့ၢ်ယိလၢာ်လံဧါ. ဘၣ်ဆၣ်ပထံၣ်လၢတၢ်အိၣ်ဖှိၣ်ဖိလၢအဲၣ်ကစၢ်ယွၤသ့ၣ်တဖၣ် ပှၤမၤတံၤမၤသကိးတၢ်သ့ၣ်တဖၣ် သုဟဲဘါယွၤ, ဒီးသုဟဲမၤပှဲၤတၢ်လီၢ်လၢသရိာ်ပူၤ အဃိဒီးပတစံးဘျုးသုပအိၣ်တသ့ဘၣ်လီၤ. စံးဘျုးဘၣ်က့ၤ ပှၤမၤသကိးတၢ်ကိးဂၤဒဲးလၢ စိမိခိၣ် စိမိလၢ်, ဒီးပှၤထၢတၢ်မၤဘူၣ်, ပှၤလၢဖီၣ်စဲး, ဒီးပှၤလၢမၤတၢ်ဘၣ်ထွဲဒီး team သ့ၣ်တဖၣ်လၢတၢ်ရၤလီၤတၢ်ကလုၢ်အဂီၢ်န့ၣ်လီၤ. တနံၤညါအံၤ ယအဲၣ်ဒိးဟ့ၣ်တၢ်ကစီၣ်ဖိလၢအဘၣ်ထွဲဒီး နီၢ်သးအတၢ်မၤလိလၢသ့ၣ်တဖၣ်အအိၣ်လီၤ. သ့ၣ်န့ၣ်မ့ၢ်တၢ်လၢပထံၣ်အီၤလၢပမဲာ်ချံပူၤ, ဒီးမ့ၢ်တၢ်လၢပအိၣ်ဘူးဘၣ်ဒီးအီၤ, ဒီးယဆိကမိၣ်ကွၢ် သ့ၣ်အတၢ်ဒိၣ်ထီၣ် သ့ၣ်အတၢ်အိၣ်မူ ဒီးပှၤကညီအတၢ်ဒိၣ်ထီၣ် ပှၤကညီအတၢ်အိၣ်မူန့ၣ် ဒ်သိးသိးလီၤ. ယကွၢ်နီၤ ယထံၣ် သ့ၣ်တခိၣ်ကဒိၣ်ထီၣ်အဂီၢ်န့ၣ် လိၣ်ဘၣ်ထံ, လိၣ်ဘၣ်ကလံၤ, လိၣ်ဘၣ်ဟီၣ်ခိၣ်ကပံာ်လၢအဂ့ၤ ဒ်န့ၣ်အသိး ပှၤကညီအတၢ်ဒိၣ်ထီၣ်န့ၣ် လိၣ်ဘၣ်ကစၢ်ယွၤအတၢ်ကဟုကယာ်, လိၣ်ဘၣ်ကစၢ်ယွၤအတၢ်နဲၣ်ကျဲပၢဆှၢအီၤ, လၢတၢ်ဒိၣ်ထီၣ်လၢနီၢ်ခိ ပဘၣ်အီၣ်မ့ၤ, ပဘၣ်အိၣ်ဒီးတၢ်လိာ်ကွဲဟူးဂဲၤ, ဒ်န့ၣ်အသိး လၢပတၢ်ဒိၣ်ထီၣ်လၢနီၢ်ခိန့ၣ် ပလိၣ်ဘၣ်ထံ, ပလိၣ်ဘၣ်မ့ၣ်အူ, ပလိၣ်ဘၣ်တၢ်အီၣ်အသိး, လၢတၢ်ဒိၣ်ထီၣ်လၢနီၢ်သးန့ၣ် ပလိၣ်ဘၣ်ကစၢ်ယွၤကလုၢ်ကထါ, ဒီးပလိၣ်ဘၣ်စ့ၢ်ကီး ကစၢ်ယွၤအတၢ်ပၢနဲၣ်ပှၤန့ၣ်လီၤ. သ့ၣ်တခိၣ်ဒိၣ်ထီၣ်, ဒီးအိၣ်ဒီးအကဟု, ဒီးကဲထီၣ်တၢ်ဆိၣ်ဂ့ၤလၢထိၣ်ဖိလံၣ်ဖိ, ဒီးပှၤလၢအလဲၤဘူးဘၣ်ဒီးအဝဲသ့ၣ်န့ၢ်ဘၣ်တၢ်အကဒုအသိးန့ၣ်, ပှၤကညီတနီၤအတၢ်အိၣ်မူန့ၣ် ကဲထီၣ်တၢ်ဆိၣ်ဂ့ၤ တၢ်ကဒုလၢဟံၣ်ဖိဃီဖိဒူၣ်ဖိထၢဖိအဂီၢ်တကးဘၣ်, လၢအပှၤကလုာ်အဂီၢ်လၢအထံကီၢ်ဒၣ်လဲာ်, ဟ့ၣ်ထီၣ်တၢ်ကတြၢ်လီၤအဒ့ဒ်သိးသ့ၣ်တဖၣ်အသိးဒီး, ကဲထီၣ်တၢ်မၤစၢၤလၢ ပှၤလၢအလိၣ်ဘၣ်တၢ်မၤစၢၤသ့ၣ်တဖၣ်အဂီၢ်လီၤ. ဒီးပထံၣ်ဘၣ်လၢ သ့ၣ်တဖၣ်ဟ့ၣ်စ့ၢ်ကီး, သ့ၣ်တနီၤဟ့ၣ်ထီၣ်အသးလၢအဆၢလၢပှၤအီၣ်ဝဲ, သ့ၣ်တနီၤဟ့ၣ်ထီၣ်အသးလၢအခၣ် လၢကဲထီၣ်ကသံၣ်ဖီၣ်သ့ၣ်တဖၣ်လီၤ. အဃိဒီးယဆိကမိၣ်ကွၢ်တဘျီတဘျီ, သ့ၣ်မ့ၢ်တအိၣ်လၢပဟီၣ်ခိၣ်တဘ့ၣ်အံၤ မ့ၢ်အိၣ်ကျိကဒိလံတကူၣ်န့ၣ် ပကမၤဒ်လဲၣ်. ခီဖျိလၢသ့ၣ်အိၣ်အဃိဒီး မူခိၣ်ကလုၢ် မူခိၣ်မူလိၤဘၣ်လီၢ်ဘၣ်စး, ပဒိးန့ၢ်ဘၣ်တၢ်ကဒု, ပအိၣ်မူဘၣ်ပဝဲ, အဃိန့ၣ် သ့ၣ်အတၢ်အိၣ်မူဒီး ပဝဲပှၤဟီၣ်ခိၣ်ဖိသ့ၣ်တဖၣ်အတၢ်အိၣ်မူန့ၣ် ယထံၣ်လၢအမ့ၢ်တၢ်လၢပကြၢးမၤလိန့ၢ်အီၤစ့ၢ်ကီးန့ၣ်လီၤ. လၢလံာ်စီဆှံပူၤန့ၣ် ပထံၣ်ဘၣ်လၢ ကစၢ်ယွၤ အဝဲတ့လီၤန့ၢ်ပှၤသ့ၣ်သ့ၣ်တဖၣ်လီၤ. ဒီးသ့ၣ်အဆိကတၢၢ်န့ၣ် ဘၣ်တၢ်ပာ်ဖျါထီၣ်ဖဲ 1 မိၤၡ့အဆၢဒိၣ် 1 အဆၢဖိ 11, ဒီးယွၤစံးဝဲဒၣ်, ဟီၣ်ခိၣ်ဒုးမဲထီၣ်နီၣ်ဧိၤမံၤဧိၤ, ဘုဧိၤဟုဧိၤလၢအသၣ်ထီၣ်ဝဲလၢဘူသၣ်, သ့ၣ်ဧိၤဝၣ်ဧိၤလၢအသၣ်ထီၣ်ဝဲလၢတၤသၣ်, ဒ်အကလုာ်အသိး, လၢအချံအိၣ်လၢအပူၤ, လၢဟီၣ်ခိၣ်ချၢ ဒီးတၢ်မၤအသးဒ်န့ၣ်လီၤ. လၢဟီၣ်ခိၣ်ချၢတက့ၢ်, ဒီးတၢ်မၤအသးဒ်န့ၣ်လီၤ. အဝဲန့ၣ်မ့ၢ်ကစၢ်ယွၤတ့လီၤတၢ်သၢသီတသီ, အဝဲတ့ဝဲဒၣ်သ့ၣ်ဧိၤဝၣ်ဧိၤ, သ့ၣ်လၢအသၣ်ထီၣ်, ဒီးသ့ၣ်လၢအကဲဘျုး, သ့ၣ်လၢအကဲထီၣ် တၢ်လၢပှၤကညီသ့ၣ်တဖၣ်အဂီၢ်, ဒီးမ့ၢ်သ့ၣ်သ့ၣ်တဖၣ်လၢအအိၣ်စ့ၢ်ကီးဒီးအချံ လၢကမၤအါထီၣ်စ့ၢ်ကီး သ့ၣ်အဂီၢ်န့ၣ်လီၤ. ဒီးပမ့ၢ်ကွၢ်လၢ ဖဲမ့ၢ်ကပှၤပၢၤလီၢ်ဆ့ၣ်နီၤဖးဖဲထါစံးထီၣ်ပတြၢၤ 1 န့ၣ်, ဖဲန့ၣ်သ့ၣ်ဖျါကဒီးလီၤ. ဒီးကမၤသးဒ်သ့ၣ်သူၣ်လီၤအသးလၢထံဖိကျိနံၤ လၢအသၣ်ထီၣ်လၢအဆၢကတီၢ်ဒၣ်ဝဲ, ဒီးအလၣ်တလီၤညွံဘၣ်အသိးန့ၣ်လီၤ. ဒီးပကွၢ်ကဒီးလၢလီၣ်ဖျါအဆၢဒိၣ် 22 အဆၢဖိ 2, အဝဲန့ၣ်မ့ၢ်လံာ်စီဆှံ ဖဲမ့ၢ်ကလၢစး ဘၣ်တၢ်တ့လီၤသ့ၣ် လၢ 1 မိၤၡ့အပူၤအိၣ်ဝဲအသိး, ဘၣ်တၢ်တ့လီၤသ့ၣ် လၢလီၣ်ဖျါ 22:2 ပာ်ဖျါဝဲဒၣ်, ဒီးလၢထံကျိဝၣ်ယၢ်ခီန့ၣ် အိၣ်ဒီးသ့ၣ်တၢ်မုာ်လၢအသၣ်ထီၣ်တၤသၣ် 12 ကလုာ်, ဒီးသၣ်ထီၣ်ဝဲတလါတဘျီတလါတဘျီလီၤ. ဒီးသ့ၣ်အလၣ်န့ၣ် မ့ၢ်လၢတၢ်မၤဘျါက့ၤပှၤကလုာ်ကလုာ်အဂီၢ်လီၤ. အဃိန့ၣ်လံာ်စီဆှံတဘ့ၣ်အံၤန့ၣ် ပာ်ဖျါထီၣ်န့ၢ်ပှၤကစၢ်ယွၤတ့လီၤသ့ၣ်, ဒီးစးထီၣ်လၢ 1 မိၤၡ့တုၤလၢလီၣ်ဖျါ, ပထံၣ်ဘၣ်သ့ၣ်အိၣ်ဝဲအကလုာ်ကလုာ်လၢ ကဲထီၣ်တၢ်ဆိၣ်ဂ့ၤလၢပှၤဟီၣ်ခိၣ်ဖိအဂီၢ်န့ၣ်လီၤ. လၢ 1 မိၤၡ့အပူၤန့ၣ် သ့ၣ်လၢပသ့ၣ်ညါဒီး ပတသးပ့ၤနီၣ်နီတဘျီန့ၣ် အိၣ်ဝဲခံထံၣ်လၢအမ့ၢ် သ့ၣ်လၢအသ့ၣ်ညါတၢ်ဂ့ၤဒီးတၢ်အၢ ဒီးသ့ၣ်တၢ်မူလီၤ. ခီဖျိလၢ သ့ၣ်လၢအသ့ၣ်ညါတၢ်ဂ့ၤတၢ်အၢတခိၣ်အဃိန့ၣ် ပှၤဟီၣ်ခိၣ်ဖိသ့ၣ်တဖၣ် မၤဒိးန့ၢ်ဘၣ်တၢ်သံ, ဒီးဘၣ်လဲၤခီဖျိဝဲဒၣ် တၢ်ဒဲးဘး, ဒီးတၢ်ဒဲးဘးအဘူးအလဲန့ၣ် မ့ၢ်တၢ်သံလီၤ. အဝဲအံၤခီဖျိလၢသ့ၣ်တခိၣ် လၢဘၣ်တၢ်တြီအီၤဘၣ်ဆၣ်ပှၤကညီအီၣ်အဃိဒီးသ့ၣ်အသၣ်ဝဲန့ၣ်န့ၣ် ကဲထီၣ်က့ၤ တၢ်လၢအဒုးယံၤထီၣ်က့ၤ ပှၤကညီဒီးယွၤလီၤ. ဘၣ်ဆၣ်လၢသ့ၣ်အဃ့ သ့ၣ်လၢသံဘၣ်စၢၤအသး လၢအမ့ၢ်သ့ၣ်ဖျၢၣ်ထူၣ်စုညါအဃိန့ၣ် ပှၤကညီဒိးန့ၢ်ဘၣ်က့ၤ တၢ်မူအထူအယိာ်လီၤ. အဃိဒီးပသ့ၣ်ညါဘၣ်လၢသ့ၣ်သ့ၣ်တဖၣ်လၢလံာ်စီဆှံပာ်ဖျါထီၣ်ဝဲန့ၣ် အိၣ်ဝဲဒၣ်အကလုာ်ကလုာ်လီၤ. ဒီးပထံၣ်ဘၣ်စ့ၢ်ကီးလၢ သ့ၣ်အဆိကတၢၢ်လၢပှၤကညီသူၣ်လီၤန့ၣ် ဘၣ်တၢ်ပာ်ဖျါထီၣ်ဖဲ 1 မိၤၡ့အဆၢဒိၣ် 21 အဆၢဖိ 33, ဒီးစီၤအၤဘြၤဟၣ် သူၣ်သ့ၣ်တဖုလၢဘ့ၤၡဘၤအပူၤ, ဒီးကိးထီၣ်ဖဲန့ၣ်လၢယွၤအမံၤ ကစၢ်အထူအယိာ်လီၤ. ပှၤလၢပှၤကညီလၢအသူၣ်လီၤသ့ၣ်အဆိကတၢၢ်လၢဟီၣ်ခိၣ်ချၢန့ၣ်မ့ၢ်ဒၣ် စီၤအၤဘြၤဟၣ်လီၤ. အဝဲသူၣ်လီၤဝဲလၢဘ့ၤၡဘၤအပူၤ, ဒီးအဝဲဒၣ်ကိးထီၣ်လုၢ်ထီၣ်ဝဲ, ကိးထီၣ်ဝဲယွၤအမံၤ လၢကစၢ်အထူအယိာ်အမံၤ, ဒီးအဝဲသူၣ်ထီၣ်သ့ၣ်ဝဲန့ၣ်န့ၣ်လီၤ. ပမ့ၢ်ကွၢ်ကစၢ်ခရံာ် အဝဲမ့ၢ်ပှၤစူးသ့ဖိတဂၤလီၤ. လက်သမား, အပၢ်စီၤယိၤသးမ့ၢ်လက်သမား, ဒီးအပၢ်သိၣ်လိအီၤလၢ လက်သမား အတၢ်ဖံးတၢ်မၤသ့ၣ်တဖၣ်လီၤ. အဝဲသ့ၣ်ညါသ့ၣ်အဂ့ၢ်, အဝဲနၢ်ပၢၢ် ဘၣ်ထွဲတၢ်မၤတၢ်ဒီးသ့ၣ်အကလုာ်ကလုာ်လီၤ. အဝဲဘၣ်တၢ်ပျၢ်ထီအီၤလၢ သ့ၣ်ဖျၢၣ်ထူၣ်စုညါအလိၤ လၢအတၢ်ဒဲးဘးအဃိတမ့ၢ်ဘၣ် လၢပဝဲပတၢ်ဒဲးဘးအဃိလီၤ. သ့ၣ်ဖျၢၣ်ထူၣ်စုညါ ဒ်ယတဲအသိး မ့ၢ်သ့ၣ်လၢအသံပာ်စၢၤတခိၣ် လၢဘၣ်တၢ်ဒုးကဲထီၣ်အီၤ လၢထူၣ်စုညါ လၢတၢ်ကပျၢ်ထီအီၤအဂီၢ်န့ၣ်လီၤ. ပသ့ၣ်ညါဘၣ်လၢပဝဲကိးဂၤဒဲး ပမ့ၢ်ဘှီပဲတြီ တြဲၤန့ၣ် ပအိၣ်ဒီးသ့ၣ်လၢအထီ, ဒီးသ့ၣ်လၢအဒိၣ်ဃီ, ဒီးသ့ၣ်လၢအထီ, မ့ၢ်ပတဲသ့ၣ်အိၣ်ဝဲဒၣ်သၢဘိလီၤ. တြဲၤဝဲန့ၣ် ဒုးလဲၤနုာ်ပှၤဆူတၢ်လီၢ်လၢပအဲၣ်ဒိးလဲၤလီၤ. မ့မ့ၢ်ကစၢ်ခရံာ် ဘှီန့ၢ်ပှၤတြဲၤလၢအိၣ်ဒၣ်ထဲအထီ, ဒီးအိၣ်ဒၣ်ထဲအဒီၣ်ဃီၤ လၢအမ့ၢ်ထူၣ်စုညါလီၤ. ခီဖျိလၢတြဲၤလၢအမ့ၢ်ထူၣ်စုညါအဝဲန့ၣ်အဃိန့ၣ် ပလဲၤဆူကစၢ်ခရံာ်အအိၣ် လဲၤဆူတၢ်မူအထူအယိာ်သ့ဝဲဒၣ်န့ၣ်လီၤ. အဃိန့ၣ်ပထံၣ်ဘၣ်သ့ၣ်န့ၣ်မ့ၢ်တၢ်လၢအကါဒိၣ် စ့ၢ်ကီးလၢပကမၤလိန့ၢ်တၢ်လၢအဝဲသ့ၣ်အအိၣ်လီၤ. လၢလံာ်စီဆှံပူၤန့ၣ် ပမ့ၢ်ဖးန့ၣ် ပမ့ၢ်တိၢ်နီၣ်န့ၣ် ပကထံၣ်ဘၣ်သ့ၣ်အိၣ်အကလုာ်ကလုာ်လၢ ပသ့ၣ်ညါအမံၤ ဘၣ်ဆၣ်ပတသ့ၣ်ညါအဝဲသ့ၣ်ဘၣ်, ပတထံၣ်ဘူးအဝဲသ့ၣ်ဘၣ်. သ့ၣ်ဆိအ့ရ့း, အါတက့ၢ်ပနၢ်ဟူဘၣ်လၢလဘၤနိၣ်အသ့ၣ်ဆိအ့ရ့း, စီၤဒၤဝံးအဝဲဘှီထီၣ်တၢ်လုၢ်ဟံၣ်, ဒီးအဝဲမၢပှၤကူၣ်လီၤ သ့ၣ်ဆိအ့ရ့းအါမး လၢကမၤဝဲတၢ်လုၢ်ဟံၣ်လၢယွၤအဂီၢ်န့ၣ်လီၤ. ပအိၣ်စ့ၢ်ကီးဒီးသ့ၣ်ဖိၡံတၤ, ပတသ့ၣ်ညါအီၤ သ့ၣ်ဖိၡံတၤန့ၣ် ကမ့ၢ်ဒၣ်ဖှ့တကလုာ်လီၤ. လၢပအိၣ်ခဲအံၤဒုးပသ့ၣ်ညါဖှ့, ပဟံၣ်, ကၠိပ့ကရိ, ပသ့ၣ်ညါ, ဖဲန့ၣ်န့ၣ် ဆၢကတီၢ်န့ၣ် သ့ၣ်ဖိၡံတၤ, ဒ်န့ၣ်အသိး သ့ၣ်ကဖျီၣ်အ့စိး, သ့ၣ်ပြၢတၢ်ပူၤ, အန့ၣ်ပထံၣ်ဘၣ်လၢ တၢ်သးဝံၣ်တဖၣ်အတၢ်သးဝံၣ်, ဖျါလၢတၢ်အဲၣ်တၢ်ကွံ ပလဲၤဆူသ့ၣ်ပြၢတၢ်ပူၤ, လဲၤမၤမုာ်အသး, သ့ၣ်အလၤမူး, ဒီးပအိၣ်စ့ၢ်ကီးဒီး သ့ၣ်ဂီၤဆူမ့ၢ်, ဒီးပအိၣ်စ့ၢ်ကီးဒီးသ့ၣ်လၢပဖးဘၣ်န့ၣ် သ့ၣ်ချၢၣ်ဒၢ, ဒီးသ့ၣ်စၤယံၤ, သ့ၣ်စၤယံၤလၢပှၤမၤအသိ, ဒီးပှၤပာ်ဖှိၣ်အီၤစ့ၢ်ကီးဒီးလီၢ်ဘၣ်မူရၤသ့ၣ်တဖၣ်လၢအမ့ၢ်သိနၢမူလၢ ပှၤဖှူစီၤပၤသ့ၣ်တဖၣ်လီၤ. ဒီးပထံၣ်ဘၣ်စ့ၢ်ကီးလၢပအိၣ်ဒီးသ့ၣ်အဆံးဒ်သိးစပံးမုၢ်, သ့ၣ်သလဲသၣ်, သ့ၣ်နၤဒး, သ့ၣ်ကၤကိၢ်, သ့ၣ်နၢမူဘိစ့ၣ်, သ့ၣ်စိၤပလိၤ, စိၤပလိၤဒုးပသ့ၣ်ညါ တၢ်ဆၢကဲဂံၢ်ကဲဘါ, ကဲဘျုးကဲဖှိၣ်. အဃိန့ၣ် လံာ်စီဆှံပူၤန့ၣ် ပထံၣ်ဘၣ်စ့ၢ်ကီးလၢ လံာ်စီဆှံပူၤ ဘၣ်တၢ်ယၢၤထီၣ်န့ၢ်ပှၤ သ့ၣ်အကလုာ်ကလုာ် လၢအကဲထီၣ်တၢ်ဘျုးတၢ်ဖှိၣ် လၢတၢ်သူၣ်ထီၣ်ဘှီထီၣ်မ့ၢ်ဂ့ၤ, လၢတၢ်အီၣ်တၢ်အီအဂီၢ်မ့ၢ်ဂ့ၤန့ၣ်လီၤ. လၢသ့ၣ်အါထူၣ်အကျါန့ၣ် တဂီၤညါအံၤဒုး ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါ ဒီးဟံးန့ၢ်သကိးတၢ်မၤလိလၢ သ့ၣ်တၤဆှုၣ်လၢမ့ၣ်အူအီၣ်လီၤ. သ့ၣ်တၤဆှုၣ်လၢမ့ၣ်အူအီၣ်န့ၣ် မ့ၢ်ဒၣ်သ့ၣ်တခိၣ်လၢ စီၤမိၤၡ့လဲၤတုၤလၢမံဒံယၤအပှၢ်လၢ်ကျါန့ၣ် အဝဲဒၣ်ဖဲကွၢ်သိအဆၢကတီၢ်န့ၣ် ထံၣ်ဝဲလၢသ့ၣ်တၤဆှုၣ်တခိၣ်မ့ၣ်အူအီၣ်အီၤ, ဘၣ်ဆၣ်အလၢ်တလီၤညွံးဘၣ်. သ့ၣ်မ့ၣ်အူမ့ၢ်အီၣ်အီၤန့ၣ် ဃ့ထီဒီးအလၢ်လီၤညွံး ဘၣ်ဆၣ်သ့ၣ်ဝဲန့ၣ်န့ၣ် မ့ၣ်အူအီၣ်အီၤဘၣ်ဆၣ် အလၢ်တလီၤညွံးဘၣ်. သ့ၣ်အဝဲန့ၣ် ယထံၣ်ဘူးဖဲယလဲၤလၢ အံၣ်စရ့လးအဲၤကူပတူးန့ၣ်, အဝဲအိၣ်လၢအဲၤကူပတူး, အဝဲအိၣ်လၢ ကစၢၢ်စံနါအခီၣ်ထံးန့ၣ် တၢ်လီၢ်ဖဲန့ၣ်န့ၣ် မ့ၢ်ဒၣ်ထဲတၢ်ဃ့ထီဒီးမဲမုၢ်ခိၣ်လီၤ. ဒီးသ့ၣ်ဝဲန့ၣ်န့ၣ် ပှၤကိးလၢသ့ၣ်တၤဆှုၣ်လၢမ့ၣ်အူအီၣ်, ဒီးဖဲပလဲၤန့ၣ်ပထံၣ်ဘၣ် တထီဘၣ်. ယကွၢ်လီၤဂာ်ဒ်သိး သ့ၣ်အမုၢ်ဖိလၢလီၤဂာ်ဒ်သိး ပှၤအိၣ် ပှၤတဲပှၤမ့ၢ်အိၣ်န့ၣ် စံကၠိၣ်စှၤလီၤ, သ့ၣ်ဒ်န့ၣ်မုၢ်ဆါဖိလီၤ. ပှၤပာ်ထီၣ်အီၤလၢတၢ်ဒူၣ်အဖီခိၣ်, ပှၤသူၣ်အီၤလၢဟီၣ်ခိၣ်လိၤ, တထီဘၣ်. မၤသးဒီးတမ့ၢ်အီၤတပှီၢ်ဘၣ်, အိၣ်ဒီးအလၢ်လါဟ့သ့ၣ်တဖၣ်လီၤ. အဃိန့ၣ် ပထံၣ်ဘၣ်လၢသ့ၣ်ဝဲန့ၣ် မဲထီၣ်လၢတၢ်ကိၢ်ကျါ, မဲမုၢ်ခိၣ်, ဘၣ်ဆၣ်သ့ၣ်ဝဲန့ၣ် အိၣ်ဒီးအလၢ်လါဟ့, ဒီးသ့ၣ်ဝဲန့ၣ်န့ၣ် ဖဲစီၤမိၤၡ့ ကစၢ်ယွၤကတိၤတၢ်ဒီးအီၤန့ၣ် ကတိၤတၢ်ခီဖျိလၢ သ့ၣ်တၤဆှုၣ်လၢမ့ၣ်အူအီၣ်. အဃိဒီးသ့ၣ်တခိၣ်အံၤန့ၣ် ဘၣ်ကွၢ်ဆၢၣ်မဲာ်တၢ် ဒိၣ်ထီၣ်လၢတၢ်ကိၢ်ကျါ, ဒိၣ်ထီၣ်ဘၣ်လၢမ့ၣ်အူအီၣ်အီၤ, ဘၣ်ဆၣ်သ့ၣ်ဝဲန့ၣ်န့ၣ် အလၢ်တလီၤညွံးဘၣ်. လၢပစိၤပဆၢကတီၢ်ခဲအံၤန့ၣ် ပကသ့ၣ်နီၣ်ဒံး ဖဲ 2001 နံၣ်န့ၣ် လၢအမဲရကၤ New York ဖဲန့ၣ်န့ၣ် September 11 သီ World Trade Center လၢအမ့ၢ် Twin Tower ခံဖျၢၣ်, တဖျၢၣ်တဖျၢၣ် အကထၢအိၣ် 110 ဘျဲၣ်, တဃံးခံဖျၢၣ်, အဝဲန့ၣ်န့ၣ် ဘၣ်တၢ်ယူၤဒီး တိုက်အီၤလၢအခၢၣ်သးလၢကဘီယူၤ လၢအမ့ၢ်ပှၤမၤတၢ်ဆူၣ်မဲာ်ကဲၤမဲာ်တဖု လၢခီၣ်တူာ်သံသး ခီၣ်သံသးဒီး ယူၤတိုက်ဝဲဒၣ်လၢကဘီယူၤဒီး တၢ်သူၣ်ထီၣ်န့ၣ် ကၢ်လီၤဝဲဒၣ် မ့ၣ်အူအီၣ်, ဒီးပှၤသံပှၤပှၢ်အါအါဂီၢ်ဂီၢ်လီၤ. မ့ၣ်အူကဲလီၤလၢတၢ်ဖးဖီ ပှၤဃဲၤပှၤစံၣ်လီၤတတုၤလၢၤဘၣ်, လီၤပျံၤလီၤဖုး လၢတၢ်ဖးဖီန့ၣ် ပသးပ့ၤနီၣ်တမ့ၢ်တသ့ဒံးဘၣ်နီၤ. 2001 နံၣ် September 11 သီ World Trade Center ဘၣ်တၢ် Twin Tower ဘၣ်တၢ်ဒုးအိၣ်အီၤန့ၣ်လီၤ. ဒီးတၢ်စံးဝဲဒၣ်လၢ ဖဲတၢ်မၤသးဒ်န့ၣ်ဝံၤအလီၢ်ခံန့ၣ် ပှၤလဲၤရှဲက့ၤတၢ်, တၢ်သံတၢ်ပှၢ် တၢ်မ့ၣ်အူအီၣ်ကိၢ်ဃၢၤလၢာ်သ့ၣ်တဖၣ် သူ တၢ်မၤသးကိၢ်ကိၢ်ဂီၤဂီၤဒ်န့ၣ်အဆၢကတီၢ်န့ၣ် ပှၤလဲၤရှဲထီၣ်က့ၤတၢ်ဒီးဖဲန့ၣ်န့ၣ် ပှၤထံၣ်ဘၣ်သ့ၣ်ဖိ လၢအအိၣ်လၢဘံလးမ့ၣ်အကိၢ်လိာ်ဒီး လၢာ်ခံလိာ်အဘၢၣ်စၢၤန့ၣ် ပှၤထံၣ်ဘၣ်သ့ၣ်တထူၣ်, သ့ၣ်ဝဲန့ၣ်န့ၣ် မ့ၣ်အူအီၣ်အီၤသူအမိၢ်ပှၢ်န့ၣ် သူတဝာ်အံၤ အိၣ်တ့ၢ်တၢ်တဝာ်လီၤ. အလၢ်နာ်က့န့ၣ် ဃ့ထီလီၤဆှံကွံာ်ကိးဘ့ၣ်ဒဲးလီၤ. ဒီးပှၤလၢအလဲၤရှဲတၢ် ပၢၤကီၢ်သ့ၣ်တဖၣ် တီၢ်ပာ်လၢကပာ်ဖှိၣ်ဝဲဒီး ကလဲၤတၢၢ်ကွံာ်ဝဲဒၣ်လၢ တၢ်ကမှံၤဒၢ လၢအမှိုက်ပုံအဆၢကတီၢ်န့ၣ် ပိာ်မုၣ်တဂၤ အဝဲဃ့ဝဲဒၣ်, ကွၢ်ဝဲအဝဲအံၤဒီးအဝဲတဲဒၣ်, ဟ့ၣ်ယၤသ့ၣ်တခိၣ်အံၤ, ယကက့ၤမၤကွၢ်ကွၢ်, မ့ၢ်အဝဲကမူဒံးဧါ. ဒီးဖဲန့ၣ်န့ၣ် ပၢၤကီၢ်န့ၣ် အတၢ်ဟ့ၣ်အီၤအဝဲန့ၣ်, ဒီးအဝဲဒၣ်က့ၤစိာ်ဝဲဒၣ်, ဒီးက့ၤမၤကွၢ်ဝဲဒၣ်, သ့ၣ်ဝဲန့ၣ်န့ၣ် အမိၢ်ပှၢ် ဒီးဖဲမုၢ်ကၢန့ၣ် မ့ၣ်အူအီၣ်သူန့ၣ် အိၣ်တ့ၢ်တၢ်တဝာ်လီၤ. အလၢ်တအိၣ်ဘၣ်. အဝဲက့ၤစိာ်ဝဲဒၣ်, ဒီးမၤကွၢ်ဝဲဒၣ်, မၤန့ၢ်ဝဲထံကလံၤသီၣ်ဂီၤလၢအဆၢကတီၢ်ဒၣ်ဝဲဒၣ်လၢ စှၤနံၣ်အတီၢ်ပူၤန့ၣ် သ့ၣ်ဖိန့ၣ်န့ၣ် ဟဲက့ၤမူထီၣ်, ဟဲက့ၤမူထီၣ်ဒီး ကဲထီၣ်သ့ၣ်တခိၣ်လၢအဃံအလၤဖိ, ဒီးအဝဲဒၣ်န့ၣ် လဲၤဆှၢက့ၤဝဲဒၣ် လၢ Memorial Hall ဖိ လၢဘၣ်တၢ်ဒုးသ့ၣ်နီၣ်ထီၣ်က့ၤလၢ World Trade Center အတၢ်သ့ၣ်နီၣ် လၢဘၣ်တၢ်ဟဲမၤဒၢးကွံာ်အီၤ, ဒီးဘၣ်တၢ်သံတၢ်ပှၢ်အိၣ်ထဲလဲၣ်ထဲလဲၣ်, ဒီးဆၢကတီၢ်ဝဲန့ၣ်န့ၣ် တၢ်ခဲလၢာ်ဘျ့ၣ်ကိၢ်ဃၢၤဆၢကတီၢ်န့ၣ် သ့ၣ်ဖိတခိၣ်အံၤ ဘၣ်တူၢ်ဘၣ်တၢ်နးနးကလဲာ်ဘၣ်ဆၣ် ခဲအံၤအဝဲဂ့ၤထီၣ်လံ. ဒီးသ့ၣ်ဖိန့ၣ် ဘၣ်တၢ်ပာ်အီၤလၢ museum န့ၣ်အပူၤ, ဒီးတုၤမ့ၢ်တၢ်ကိၢ်လီၤန့ၣ် သ့ၣ်ဖိန့ၣ် အလၢ်ဟဲထီၣ်အါကံဒီး အဖီဖိသ့ၣ်တဖၣ်အိၣ်ပှဲၤလၢအပူၤလီၤ. ပှၤကွၢ် ပှၤလဲၤကွၢ်, ဒီးပှၤသးခုပှၤမဲာ်ထံလီၤစ့ၢ်ကီးလီၤ. ပှၤသ့ၣ်နီၣ်ထီၣ်က့ၤ World Trade Center အတၢ်ဘၣ်ဒိဘၣ်ထံး, ပှၤကညီဘၣ်သံအါအါဂီၢ်ဂီၢ်, ဘၣ်ဆၣ်ပှၤသးခုလၢ သ့ၣ်ဖိလၢအသးကိၢ်တခိၣ် ဘၣ်တူၢ်တၢ်ကိၢ်တၢ်ဂီၤ ထဲအံၤညါဘၣ်ဆၣ်သနာ်က့န့ၣ် အဝဲဒၣ်ဂုာ်ကျဲးစၢးအိၣ်မူဝဲ, ဒီးခဲအံၤအိၣ်မူဘၣ် ကဲထီၣ်က့ၤ တၢ်လၢပှၤကညီကသ့ၣ်နီၣ်ထီၣ်က့ၤတၢ်အဂီၢ်န့ၣ်လီၤ. သ့ၣ်ဖိလၢခံခံခိၣ်အံၤန့ၣ် တၢ်မၤအသးလၢအမ့ၢ်ဒၣ်သ့ၣ်ဖိလၢပကိးလၢပယိးအမုၢ်ဖိလီၤဘၣ်နီၤ. အဝဲန့ၣ် ဖဲဖုၣ်ခီၣ် 1945 နံၣ်န့ၣ် ပထံၣ်ဘၣ် ဖဲန့ၣ်အဆၢကတီၢ်န့ၣ် တၢ်ဒုးဖးဒိၣ်ခံဘျီတဘျီကကတၢၢ်အဂီၢ်န့ၣ် တၢ်တ့ၢ်လီၤမ့ၣ်ပိၢ်လၢဖုၣ်ခီၣ်အကီၢ်ဒီး ဖဲန့ၣ်န့ၣ် တၢ်သံတၢ်ပှၢ်အိၣ်လၢအကလီၢ်အကလီၢ်လီၤ. ဒီးဖဲန့ၣ်န့ၣ် ပှၤကညီသံ, ဆၣ်ဖိကီၢ်ဖိသံ, သ့ၣ်မုၢ်ဝၣ်ဘိအီၤသံ, ဒီးဖဲန့ၣ်အဆၢကတီၢ်န့ၣ် ပှၤထံၣ်န့ၢ်ဘၣ်သ့ၣ်ဖိခံခိၣ် လၢအမ့ၢ်ပယိးအမုၢ်ဖိန့ၣ်, ဒီးသ့ၣ်ဖိဝဲန့ၣ်န့ၣ် ဒ်သိးမကၢၢ်လီၤ, မ့ၢ်လၢ atomic အနုမၠူၣ် ဓာတ်ရောင်ခြည် ဘၣ်အဃိသတးန့ၣ် သ့ၣ်ဖိန့ၣ်ညွံးမ့ၢ်န့ၣ်ညါ တၢ်စံးဝဲဒၣ်လၢ atomic လၢပှၤတ့ၢ်လီၤအဝဲန့ၣ်န့ၣ် ပှၤသံတဘျီဃီလၢအကလီၢ်ဘျဲၣ်, ပှၤလၢအတသံရၢနာ်က့န့ၣ် လၢခံန့ၢ်ဘၣ်ဝဲဒၣ်တၢ်အဆူၣ်တၢ်အပျၢ်န့ၣ် ကဲလီၤ cancer သံကွံာ်ဝဲဒၣ်တစဲးဘၣ်တစဲး တစဲးဘၣ်တစဲး, မ့ၢ်တၢ်လၢအလီၤပျံၤလီၤဖုးလီၤ. လၢတၢ်နး တၢ်ဒုးပျီပူၤ လၢတၢ်နးတၢ်ဖှီၣ်အဆၢကတီၢ်န့ၣ် သ့ၣ်ဖိခံခိၣ် တသံဘၣ် ဂုာ်ကျဲးစၢးအိၣ်မူဝဲဒၣ်, ဒီးဖဲန့ၣ်န့ၣ် ယပၣ်မုၣ်ဖိတဂၤထံၣ်ဘၣ်အီၤဒီး အဝဲဃ့စိာ်ဝဲဒၣ်, ဒီးဃ့စိာ်ဝဲဒၣ်သ့ၣ်ဖိဝဲအံၤန့ၣ်, ဒီးက့ၤဒီးဒုး မၤဘၣ်စိာ်က့ၤဝဲ ဒီးက့ၤကွၢ်ထွဲက့ၤဝဲတုၤဒၣ်လဲာ်သ့ၣ်ဖိခံခိၣ်န့ၣ် ဒိၣ်ထီၣ်ဝဲဒၣ်လီၤ. သ့ၣ်ဖိဝဲန့ၣ်န့ၣ် မ့ၢ်သ့ၣ်ဖိခံခိၣ်လၢဘၣ်တၢ်ပာ်စ့ၢ်ကီးအီၤလၢယပၣ်ကီၢ်, လၢပှၤယပၣ်ဖိသ့ၣ်တဖၣ် အဝဲသ့ၣ်လဲၤဒီးဘျၣ်လီၤဝဲဒၣ်အတၢ်ထုကဖၣ်, ပာ်လုၢ်ပာ်ပှ့ၤဝဲဒၣ် လၢအမ့ၢ်သ့ၣ်လၢအလီၤဆီလၢအတူၢ်တၢ်ကီတၢ်ခဲတဖၣ်န့ၣ်အဃိန့ၣ်, ပှၤလဲၤဒီးပှၤယူးယီၣ်ပာ်ကဲအီၤ, ပှၤလဲၤဟ့ၣ်အီၤတၢ်ယူးယီၣ်, ဒီးပှၤလဲၤဘျးလီၤ တၢ်ထုကဖၣ်အက့ဖိသ့ၣ်တဖၣ်လၢ လံာ်အက့ဖိအပူၤဖဲန့ၣ်လီၤ. အဃိန့ၣ် ပသ့ၣ်ညါလၢ သ့ၣ်သ့ၣ်တဖၣ်န့ၣ် အိၣ်စ့ၢ်ကီးဒီးတၢ်မူလၢကစၢ်ယွၤဟ့ၣ်သါအဝဲသ့ၣ်, ဒီးပထံၣ်ဘၣ်လၢသ့ၣ်ဒ်အံၤသ့ၣ်တဖၣ်န့ၣ် ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲ, တၢ်ကိၢ်တၢ်ဂီၤ atomic အသဝံသဝါတုၤဒၣ်လဲာ်န့ၣ် ကြၢးသံဘၣ်ဆၣ်န့ၣ် တူၢ်ဝဲဒၣ်တၢ်နးတၢ်ဖှီၣ်ကီကီခဲခဲဝံၤဒီး ဂဲၤဆၢထၢၣ်က့ၤဝဲ မဲထီၣ်က့ၤဝဲအသီန့ၣ်လီၤ. ဖဲအပူၤကွံာ် လၢ 121 တၢ်တိာ်ကျဲၤဝံၤဒီး ယလဲၤဟးဘၣ်ဆူကီၢ်အမဲရကၤ, ဒီးဖဲန့ၣ် ယတခွါအိၣ်လၢ California, ဒီးပလဲၤဟးလၢအအိၣ်လီၤ. ဒီးအဝဲတနံၤလဲၤကိးလၢ California အသ့ၣ်ပှၢ်ဖးဒိၣ်အပူၤ လၢပှၤကိးလၢ Redwood, ဒီးဖဲန့ၣ်န့ၣ် အဝဲလဲၤ ဒီးအသိလ့ၣ်ဖးဒိၣ် ဒီးအဝဲလဲၤဒီး ယလဲၤထံၣ်ဘၣ် သ့ၣ်ဖးထီတဖၣ်အိၣ်လၢလ့အဖီခိၣ် အါမးလီၤ. ဒီးလၢအကျါန့ၣ် သ့ၣ်တခိၣ်န့ၣ် အဝဲပကွၢ်ပှၤကွဲးဃာ်အသးနီၤ, အဝဲအသးန့ၣ်အိၣ်လၢ BC 400, တချုးလၢကစၢ်ခရံာ်ဟဲအိၣ်ဖျဲၣ်ဒ်န့ၣ် အနံၣ် 400, အဝဲအသးအနံၣ်လါအိၣ်ဒ်န့ၣ်, အဝဲအထီန့ၣ်အိၣ်အပ့ၤ 315 ပ့ၤ, ဒီးအဝဲအဒီၣ်ဃီန့ၣ်အိၣ်ဝဲဒၣ် 21 ပ့ၤ, ဒီးသ့ၣ်ဖးဒိၣ်ဝဲန့ၣ်န့ၣ် ပှၤဘၢၣ်ဃာ်အီၤ, ပှၤဘၢၣ်ဃာ်အီၤလၢကဝီၤကျိာ်, အဝဲအခီၣ်ထီဒ်အံၤ, ဖဲန့ၣ်တၢ်ဘၢၣ်ဃာ်အီၤ, ဒီးသိလ့ၣ်ဖးဒိၣ် လဲၤနုာ်ထီၣ်နုာ်လီၤ, လဲၤနုာ်ထီၣ်နုာ်လီၤလၢသ့ၣ်ကအိန့ၣ်ပူၤနီၤ, ပှၤလၢအလဲၤန့ၣ် drive through လဲၤဖၠးဖဲန့ၣ်ဒီး လဲၤနုာ်လီၤဝဲလၢသ့ၣ်ကအိပူၤဖျီၣ်လီၤ, ဒီးဝဲလၢပလဲၤဒီးပိာ်ပသခွါဟံးဒီး ပလဲၤနုာ်လီၤ ပလဲၤထီၣ်ဒီးဖဲန့ၣ်စ့ၢ်ကီးလီၤ. ယမၤလိန့ၢ်တၢ်လၢသ့ၣ်တခါအံၤနီၤ, သ့ၣ်တခါအံၤအသးကၢ, သ့ၣ်တခါအံၤထီၣ်ဝဲဘျၢ, ဒီးသ့ၣ်တခါအံၤ ပှၤဘၢၣ်အီၤ ဘၣ်ဆၣ်သနာ်က့န့ၣ် တကၢ်လီၤ. အဝဲအထူၣ်အိၣ်သးအဟၢဖၢဟိကလိၤ, ဒီးကါဖးဒိၣ်ဒီးလဲၤတခိၣ်အံၤတခိၣ်အံၤန့ၣ် ပှၤလဲၤဖၠးနုာ်လီၤလၢအပူၤဒီးပှၤဒိတၢ်ဂီၤဒီး ဝဲစ့ၢ်ကီး ပလဲၤဒိတၢ်ဂီၤလီၤ. အဃိန့ၣ် ပသ့ၣ်ညါလၢ ဒုးနဲၣ်ဖျါထီၣ်လၢသ့ၣ်တဖၣ်ဒၣ်လဲာ် အိၣ်ဒီးအတၢ်ကွၢ်ဆၢၣ်မဲာ်, လၢတၢ်ကွၢ်ဆၢၣ်မဲာ်နးနးကျံၤကျံၤ, တၢ်ကွၢ်ဆၢၣ်မဲာ်လီၤပျံၤလီၤဖုး, လၢ atomic မ့ၢ်ဂ့ၤ, တၢ်ကွၢ်ဆၢၣ်မဲာ်လၢမ့ၣ်အူအီၣ်ကိၢ်ဃၢၤ, ဒီးခဲအံၤတၢ်ကွၢ်ဆၢၣ်မဲာ်လၢတၢ်ဘၢၣ်အီၤ ဖျိအီၤ ဒ်သိးသိလ့ၣ်ကလဲၤနုာ်ထီၣ်နုာ်လီၤဒီး ကကဲထီၣ်တၢ်ကွၢ်ကီအလီၢ်လၢ အဝဲသ့ၣ်ကဒိးန့ၢ်ဘၣ်ကျိၣ်စ့အဂီၢ်န့ၣ် သ့ၣ်တဖၣ် ပထံၣ်ဘၣ်လၢဆၢထၢၣ်ဝဲဒၣ် ကိၢ်ကိၢ်လီၤ. တအိၣ်ဒီး ပကတဲဒ်မးဒ်လဲၣ်, အိၣ်ဒီးတၢ်ဂံၢ်တၢ်ဘါလၢလၢပှဲၤပှဲၤ လၢတၢ်ကွၢ်ဆၢၣ်မဲာ်အပူၤလီၤ. အဃိန့ၣ် ပမၤလိန့ၢ်ဘၣ်တၢ်လၢသ့ၣ်တဖၣ်အအိၣ်လီၤ. သ့ၣ်တဖၣ်အံၤ သ့ၣ်တနီၤလၢယတဲဖဲမုၢ်ကၢၢ်န့ၣ် တၢ်ကီတၢ်ခဲဟဲဘၣ်အီၤ, ဒ်သိး redwood န့ၣ် အဝဲဒၣ် လီၤဖျး တဘျီဘျီဒီးကလံၤဆူၣ်, ဘၣ်ကီးမူခိၣ်ဆူၣ်ထံအါ, ဘၣ်ကီးဟီၣ်ခိၣ်ဟူး, ဘၣ်ဆၣ်အဝဲန့ၣ် စဲးလီၤအဂံၢ်ယီယီလၢလ့အကဆူးပူၤ, အဂံၢ်ဖိန့ၣ် တိဖျိဝဲဒၣ်လ့သ့ၣ်တဖၣ်ဒီး ဆၢထၢၣ်ဂၢၢ်ကကျၢၤတလီၤဃံၤဧိၤ, ကွၢ်ဆၢၣ်မဲာ်က့ၤဝဲဒၣ် န့ဆၢၣ်အတၢ်ကီတၢ်ခဲသ့ၣ်တဖၣ်သ့လီၤ. အဃိယမၤလိန့ၢ်တၢ်လၢပဝဲ နၤယၤ ပှၤကညီသ့ၣ်တဖၣ် ပဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲအကလုာ်ကလုာ်လီၤ. တၢ်ဒုးတၢ်ယၤ, တၢ်မၤသံမၤဝီ, တၢ်ဃ့ၢ်မှံဟးဖျိး, တၢ်သးဝံၤလီၤဒိ, တၢ်မၤနၢၤမၤပ့ၤ, ဘၣ်ဆၣ်သနာ်က့န့ၣ် ပကဟံးန့ၢ်တၢ်မၤလိလၢသ့ၣ်အအိၣ်, သ့ၣ်ဒၣ်လဲာ်န့ၣ်မ့ၢ်ဒၣ်ကစၢ်ယွၤအကလုၢ်ဒီးကဲထီၣ်လီၤ. ပဝဲပဘၣ်တၢ်တ့ပှၤလၢကစၢ်ယွၤအစု, ဒ်ကစၢ်ယွၤအက့ၢ်အဂီၤအသိး, အဃိန့ၣ် ပကအိၣ်ဒီးသးလၢအကိၢ်, သးလၢတဟ့ၣ်တၢ်အဆူဘၣ်, ကွၢ်ဆၢၣ်မဲာ်ကယဲၢ်တၢ်ကီတၢ်ခဲခဲလၢာ်, ဟံးဃာ်ကစၢ်ယွၤဂၢၢ်ကျၢၤ, အိၣ်မူ, ပမ့ၢ်မၤဒ်န့ၣ်န့ၣ် ပတၢ်အိၣ်မူန့ၣ် ကထီၣ်ဝဲထီဝဲ ထီၣ်ထီ, ပှၤလၢသ့ၣ်လၢအထီဘၣ်ကလံၤလီၤ. ဘၣ်ဆၣ်သနာ်က့ ခီဖျိလၢ စဲးလီၤအဂံၢ်ယီၢ်ယီၢ် လၢတၢ်နာ်ယွၤအပူၤအဃိန့ၣ်, သ့ၣ်သ့ၣ်တဖၣ်အံၤ တလီၤပှီၢ်တကဒံကဒါတကၤအသိးန့ၣ်, ပဝဲပှၤခရံာ်ဖိသ့ၣ်တဖၣ်စ့ၢ်ကီး ပကစဲးလီၤ ပဂံၢ်ယီၢ်ယီၢ်လၢတၢ်နာ်ယွၤအပူၤဒီး, ပကဆၢထၢၣ်ဂၢၢ်ကျၢၤလၢ ဟီၣ်ခိၣ်တဘ့ၣ်အံၤလၢအပှဲၤဒီးတၢ်ကီတၢ်ခဲ, အပှဲၤဒီးတၢ်ခံးတၢ်နၤ, ပှဲၤဒီးတၢ်မၤဆူးမၤဆါတၢ်တဖၣ်အဂီၢ်န့ၣ် ပကအိၣ်ဒီးတၢ်ဂံၢ်တၢ်ဘါလၢတၢ်ကွၢ်ဆၢၣ်မဲာ်အပူၤန့ၣ်, မ့ၢ်တၢ်ဟ့ၣ်ဂံၢ်ဟ့ၣ်ဘါတနံၤညါအံၤ ခီဖျိလၢ သ့ၣ်လၢကစၢ်ယွၤတ့လီၤအီၤ, လၢအိၣ်လၢလံာ်စီဆှံပူၤအကျါ သ့ၣ်ဖိတနီၤ လၢပဂ့ၤကွၢ်လိဒီးမၤလိအီၤန့ၣ်လီၤ. အဃိဒီး ပကသ့ၣ်နီၣ်ထီၣ်က့ၤ ပသ့ၣ်ဖိအိၣ်ဖဲပှၤသရံးတဖၣ်ခဲလၢာ်ခဲဆ့, ပကကဲထီၣ်စ့ၢ်ကီး ပှၤလၢအကဲဘျုးကဲဖှိၣ်လီၤ. ပဝဲခဲလၢာ်ဆၢကတီၢ်မ့ၢ်ဘၣ်န့ၣ် ပဘၣ်က့ၤစ့ၢ်ကီးလၢသ့ၣ်အဒၢဖိအပူၤစ့ၢ်ကီးလီၤ. အဃိဒီးသ့ၣ်အတၢ်ကဲဘျုးတဖၣ်, သ့ၣ်အတၢ်ကွၢ်ဆၢၣ်မဲာ်သ့ၣ်တဖၣ်, သ့ၣ်အတၢ်တူၢ်ဘၣ်တဖၣ်န့ၣ် ပသ့ၣ်ညါဂ့ၤဘၣ်ဘၣ်လီၤ. အဃိဒီး ပကမ့ၢ်ကစၢ်ယွၤအဖိသ့ၣ်တဖၣ်လၢ ဆၢထၢၣ်ဂၢၢ်ကျၢၤ ဖဲဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲ တၢ်နးတၢ်ဖှီၣ်အကလုာ်ကလုာ်ဘၣ်ဆၣ် ပသ့ၣ်ညါလၢကစၢ်ယွၤမၤနၢၤဟီၣ်ခိၣ်အသိးန့ၣ် ပကကျဲးစၢးအီၤအဂ့ၤကတၢၢ်ဒီးအိၣ်မူ မၤလၤကပီၤယွၤန့ၣ် မ့ၢ်တၢ်ဟ့ၣ်ဂံၢ်ဟ့ၣ်ဘါလၢတၢ်အဲၣ်လီၤ. မ်ယွၤဆိၣ်ဂ့ၤကလုၢ်ကထါ ဆိၣ်ဂ့ၤက့ၤပှၤကိးဂၤဒဲးတက့ၢ်.